လံာ်စီဆှံအဆၢဖိတဖၣ်ဘၣ်ဃးဒီးခုဖံးခုမၤ. တၢ်ကတိၤဒိအဆၢဒိၣ် 12 အဆၢဖိ 11, ပှၤလၢအမၤအီၣ်အဟီၣ်ခိၣ်ဒၣ်ဝဲန့ၣ် ကဘျဲးအီၣ်ဒီးကိၣ်လီၤ. မ့မ့ၢ်ပှၤလၢအပိာ်ပှၤကလီကလီအခံန့ၣ် အသးဆးတအိၣ်ဘၣ်. တၢ်ကတိၤဒိအဆၢဒိၣ် 10 အဆၢဖိ 4, ပှၤလၢအမၤတၢ်လၢအစုလီၤဘှါန့ၣ် ဖှီၣ်လီၤယာ်လီၤဝဲလီၤ. မ့မ့ၢ်ပှၤအခုၣ်အစုန့ၣ် ဒုးထူးထီၣ်တီၤထီၣ်ဝဲလီၤ. တၢ်ကတိၤဒိအဆၢဒိၣ် 28 အဆၢဖိ 19, ပှၤလၢအမၤအဟီၣ်ခိၣ်န့ၣ် ကဘျဲးအီၣ်ကိၣ်လီၤ. မ့မ့ၢ်ပှၤလၢအလူၤတၢ်ကလီကလီန့ၣ် ကပှဲၤဒီးတၢ်ဖှီၣ်တၢ်ယာ်လီၤ. ရိမ့ၤအဆၢဒိၣ် 12 အဆၢဖိ 11, လၢတၢ်မၤသပှၢ်ပှၢ်န့ၣ် သုတဝံသးကၢၣ်တဂ့ၤ. လၢသူၣ်လၢသးအဂ့ၢ်န့ၣ် ဂဲၤလိာ်သုသးတက့ၢ်. လၢကစၢ်အဂ့ၢ်န့ၣ် မၤအတၢ်တက့ၢ်. တၢ်ကတိၤဒိအဆၢဒိၣ် 13 အဆၢဖိ 11, တၢ်စုလီၢ်ခီၣ်ခိၣ်လၢပှၤမၤန့ၢ်ညီန့ၣ် စှၤလီၤကွံာ်ဝဲလီၤ. မ့မ့ၢ်ပှၤလၢအပာ်ဖှိၣ်တၢ်လၢအစုမၤတၢ်န့ၣ် အတၢ်ကအါထီၣ်ဝဲလီၤ. ပှၤစံၣ်တဲၤတဲလီၤတၢ်အဆၢဒိၣ် 9 အဆၢဖိ 10, ကယဲၢ်တၢ်လၢနစုထံၣ်န့ၢ်လၢနကမၤတမံၤလၢ်လၢ်န့ၣ် မၤအီၤလၢနဂံၢ်နဘါခဲလၢာ်တက့ၢ်. အဂ့ၢ်ဒ်အံၤ, တၢ်မၤမ့ၢ်ဂ့ၤ, တၢ်ကူၣ်မ့ၢ်ဂ့ၤ, တၢ်သ့ၣ်ညါမ့ၢ်ဂ့ၤ, တၢ်ကူၣ်သ့မ့ၢ်ဂ့ၤ, တအိၣ်ဘၣ်လၢပျုၤပူၤဖဲနလဲၤတၢ်န့ၣ်ဘၣ်လီၤ. တၢ်ကတိၤဒိအဆၢဒိၣ် 14 အဆၢဖိ 23, မၤတၢ်ဖံးတၢ်ခဲလၢာ်န့ၣ် အိၣ်ဒီးအဘျုးလီၤ. မ့မ့ၢ်ပျုၤအကတိၤတၢ်န့ၣ် ဘၣ်ဃးထဲလၢတၢ်ဖှီၣ်တၢ်ယာ်လီၤ. တၢ်ကတိၤဒိအဆၢဒိၣ် 12 အဆၢဖိ 24, ပှၤအခုၣ်အစုန့ၣ် ကပၢတၢ်လီၤ. မ့မ့ၢ်ပှၤအကၢၣ်န့ၣ် ကဘၣ်ဟ့ၣ်သွဲလီၤ. အ့းဖ့းစူးအဆၢဒိၣ် 4 အဆၢဖိ 28, ပှၤလၢအဟုၣ်တၢ်, မ်အသုတဟုၣ်လၢာ်တၢ်တဂ့ၤ. အခိၣ်တလိၤ, ဒ်သိးအကဟ့ၣ်နီၤတၢ်လၢပှၤဖှီၣ်ဖိယာ်ဖိဒီး, မ်အကျဲးစၢးမၤတၢ်ဂ့ၤလၢအစုသပှၢ်ပှၢ်တက့ၢ်. 1 သ့းစၤလနံ အဆၢဒိၣ် 4 အဆၢဖိ 11 တုၤလၢ 12, ဒီးပလီၢ်သုသးသပှၢ်ပှၢ်လၢသုကအိၣ်ဂၢၢ်အိၣ်ဘှီး, ဒီးမၤသုတၢ်ဒၣ်သုဝဲ, ဒီးမၤတၢ်ဖံးတၢ်လၢသုစုဒၣ်သုဝဲ, ဒ်ပမၤလိာ်တ့ၢ်သုအသိးန့ၣ်, ဒ်သိးသုကလဲၤတၢ်ဂ့ၤဂ့ၤဘၣ်ဘၣ်လၢပှၤအိၣ်လၢခိအမဲာ်ညါဒီးသုန့ၢ်ဘၣ်တၢ်အလီၢ်သုတအိၣ်နီတမံၤတဂ့ၤလီၤ. တၢ်ကတိၤဒိအဆၢဒိၣ် 31 အဆၢဖိ 13 တုၤလၢ 15, ဃုန့ၢ်သိအဆူၣ်ဒီးဘဲ, ဒီးမၤဒၣ်တၢ်လၢအစုလီၤ. မၤသးဒ်ပှၤကၤတၢ်ဖိအကဘီအသိးန့ၣ်, ဟဲစိာ်တၢ်အီၣ်လၢအယံၤလီၤ. လၢတၢ်ခံးဒံးန့ၣ် ဂဲၤဆၢထၢၣ်ဒီးဒုးအီၣ်အပှၤဟံၣ်ဖိ, ဒီးဟ့ၣ်လီၤအခ့အပှၤပိာ်မုၣ်အဂီၢ်လီၤ. တၢ်မၢဖိမၤတၢ်အဆၢဒိၣ် 20 အဆၢဖိ 34 တုၤလၢ 35, သုသ့ၣ်ညါဒၣ်သုဝဲ, လၢယစုအံၤမၤန့ၢ်တၢ်လၢယဂီၢ်ဒီးလၢပှၤအိၣ်ဒီးယၤအဂီၢ်လီၤ. ဒ်န့ၣ်အသိးယဒုးနဲၣ်သုလၢတၢ်ကိးမံၤဒဲးလၢသုဂ့ၤမၤတၢ်, ဒီးမၤစၢၤပှၤအဂံၢ်စၢ်ဘါစၢ်, ဒီးသ့ၣ်နီၣ်ထီၣ်ကစၢ်ယ့ၣ်ၡူးအကလုၢ်အကထါ, လၢအကစၢ်ဒၣ်ဝဲစံးလၢဟ့ၣ်တၢ်န့ၣ် ဘၣ်တၢ်ဆိၣ်ဂ့ၤအါန့ၢ်ဒိးန့ၢ်တၢ်တက့ၢ်လီၤ. 1 သ့းစၤလနံ အဆၢဒိၣ် 2 အဆၢဖိ 9, အဂ့ၢ်ဒ်အံၤ, ပုၢ်သ့ၣ်ဝဲၢ်သ့ၣ်ဧၢ, ပမၤတၢ်သပှၢ်ပှၢ်ဒီးပမၤတၢ်တုၤတၢ်ဘှံးပသးန့ၣ်, သုသ့ၣ်နီၣ်ထီၣ်က့ၤလီၤ. ပမၤတၢ်လၢမုၢ်ဆါဆဲးလၢမုၢ်နၤ, ဒ်သိးပသုတပာ်တၢ်ဃၢလၢသုလိၤနီတဂၤတဂ့ၤဒီး, ပစံၣ်တဲၤတဲလီၤသုလၢယွၤအတၢ်သးခုအကစီၣ်န့ၣ်လီၤ. တၢ်ကတိၤဒိအဆၢဒိၣ် 24 အဆၢဖိ 30 တုၤလၢ 31, ယလဲၤတၢ်လၢပှၤအကၢၣ်အစံာ်ပူၤအဃၢၤ, ဒီးလၢပှၤလၢအသးဆးတအိၣ်ဘၣ်အစပံးလီၢ်အဃၢၤ, ဒီးကွၢ်ကွၢ်, ခဲဘၢဝဲဒီးတၢ်ဆူၣ်တၢ်မဲလီၤ. ဒီးနီၣ်ဧိၤမံၤဧိၤအိၣ်ဝဲလၢအဖီခိၣ်ဒီဘ့ၣ်ညါ, ဒီးအကရၢလၢၢ်လီၤပှီၢ်လီၤ. တၢ်ကတိၤဒိအဆၢဒိၣ် 31 အဆၢဖိ 27 တုၤလၢ 28, ကွၢ်ဝဲလၢအပှၤဟံၣ်ဖိအကျဲကစီဒီ, တအီၣ်တၢ်ကၢၣ်အကိၣ်ဘၣ်, အဖိဂဲၤဆၢထၢၣ်, ဒီးဆိၣ်ဂ့ၤအီၤ, အဝၤန့ၣ်စံးထီၣ်ပတြၢၤအီၤလီၤ. တၢ်ကတိၤဒိအဆၢဒိၣ် 31 အဆၢဖိ 31, ဟ့ၣ်အီၤလၢအစုအတၤသၣ်, ဒီးမ်အတၢ်မၤဒၣ်ဝဲစံးထီၣ်ပတြၢၤအီၤလၢပဲတြီအပူၤတက့ၢ်. တၢ်ကတိၤဒိအဆၢဒိၣ် 6 အဆၢဖိ 6 တုၤလၢ 8, ပှၤကၢၣ်ဖိဧၢ, လဲၤဆူတၢၢ်ဧိၤတြၤဧိၤအအိၣ်, ကွၢ်ဆိအကမိၣ်အကျဲဒီးကူၣ်တၢ်သ့တက့ၢ်. အဝဲဒၣ်န့ၣ်အပဒိၣ်တအိၣ်, အပှၤကွၢ်အီၤတအိၣ်, အပှၤပၢၤအီၤတအိၣ်ဘၣ်လီၤ. လၢတၢ်ကိၢ်အကတီၢ်န့ၣ် ကတဲာ်ကတီၤအတၢ်အီၣ်, ဒီးလၢကူးဘုအကတီၢ်န့ၣ် ထၢဖှိၣ်အတၢ်အီၣ်တၢ်အီလီၤ. တၢ်ကတိၤဒိအဆၢဒိၣ် 27 အဆၢဖိ 23 တုၤလၢ 27, သ့ၣ်ညါနသိနမဲာ်တဲးလဲးအဂ့ၢ်တက့ၢ်. ကွၢ်နဂီၤဘုၣ်ဂီၤဖံးကစီဒီတက့ၢ်. အဂ့ၢ်ဒ်အံၤ, တၢ်စုလီၢ်ခီၣ်ခိၣ်တအိၣ်ဘၣ်လီၤထူလီၤယိာ်ဘၣ်, ဒီးတၢ်ခိၣ်သလုးအိၣ်ဝဲအစိၤစိၤအဃၣ်ဃၣ်စ့ၢ်ကီးဧါ. နီၣ်ဧိၤမံၤဧိၤလၢာ်ဝဲ, ဒီးတၢ်မဲထီၣ်သီအိၣ်ဖျါထီၣ်ဒီး, ပှၤထၢဖှိၣ်တၢ်လၢအမဲထီၣ်လၢကစၢၢ်ကလိလီၤ. သိဖိမ့ၢ်လၢနကူတၢ်သိးတၢ်အဂီၢ်, ဒီးမဲာ်တဲးလဲးမ့ၢ်ဟီၣ်ခိၣ်အကဝီၤအပှ့ၤလီၤ. ဒီးမဲာ်တဲးလဲးအနုၢ်ထံကအါဝဲလၢနကအီၣ်တၢ်အဂီၢ်, ဒီးလၢနပှၤဟံၣ်ဖိကအီၣ်တၢ်အဂီၢ်, ဒီးလၢနဖိသၣ်ပိာ်မုၣ်အဂီၢ်လီၤ. တၢ်ကတိၤဒိအဆၢဒိၣ် 10 အဆၢဖိ 5, ပှၤလၢအထၢဖှိၣ်တၢ်လၢတၢ်ကိၢ်အကတီၢ်န့ၣ် မ့ၢ်ဖိခွါလၢအကူၣ်တၢ်သ့လီၤ. မ့မ့ၢ်ပှၤလၢအမံဝဲလၢကူးဘုအကတီၢ်န့ၣ် မ့ၢ်ဖိခွါလၢအဒုးမဲာ်ဆှးတၢ်လီၤ. 1 ကရံၣ်သူးအဆၢဒိၣ် 4 အဆၢဖိ 12 တုၤလၢ 13, ဒီးပမၤတၢ်ဝံတၢ်လၢပစုဒၣ်ပဝဲလီၤ. ပှၤဒုၣ်ဒွဲၣ်ပှၤ, ဒီးပဆိၣ်ဂ့ၤတၢ်, ပှၤမၤအၢမၤသီပှၤ, ဒီးပဝံသးစူၤတၢ်လီၤ. ပှၤစံးအၢပှၤဒီးပဃ့ကညးတၢ်, တၢ်ပာ်ပှၤဒ်ဟီၣ်ခိၣ်အတၢ်ကမှံၤအသိး, ဒ်တၢ်ခဲလၢာ်အဃံၣ်အမူအသိးတုၤခဲကနံၣ်အံၤလီၤ. 2 သ့းစၤလနံ အဆၢဒိၣ် 3 အဆၢဖိ 3 တုၤလၢ 5. ဘၣ်ဆၣ်ဒီးကစၢ်လၢအကဒုးအိၣ်ဂၢၢ်ဆိးကျၢၤသု, ဒီးကပၢၤသုလၢတၢ်အၢတၢ်သီသုတဘၣ်သုတဂ့ၤတဂၤန့ၣ် အကလုၢ်တီလီၤ. ဒီးပနာ်လၢကစၢ်အပူၤလၢသုဂ့ၤ, လၢသုမၤတ့ၢ်, ဒီးသုကမၤဒံးတၢ်လၢပမၤလိာ်သုန့ၣ်လီၤ. ဒီးမ်ကစၢ်ဆှၢသုသးဆူယွၤအတၢ်အဲၣ်တၢ်ကွံ, ဒီးခရံာ်အတၢ်ဝံသးစူၤအပူၤတက့ၢ်. 2 သ့းစၤလနံ အဆၢဒိၣ် 3 အဆၢဖိ 8. ပှၤဂၤအကိၣ်ပတအီၣ်ဘၣ်ကလီကလီနီတဂၤဘၣ်. မ့ၢ်ပမၤတၢ်, ဒီးမၤတုၤတၢ်ဘှံးပသး, လၢမုၢ်ဆါဒီးလၢမုၢ်နၤ, ဒ်သိးပသုတပာ်တၢ်ဃၢလၢသုလိၤနီတဂၤတဂ့ၤလီၤ. 1 စီၤပၤ အဆၢဒိၣ် 11 အဆၢဖိ 28. ဒီးပှၤကညီစီၤယၤရၤဘၣ်တဂၤန့ၣ် မ့ၢ်ပှၤအဆူၣ်, ပှၤအဂံၢ်ဆူၣ်အဘါဆူၣ်, ဒီးစီၤၡလိၤမိၤထံၣ်ဘၣ်ဝဲလၢပှၤဖိသၣ်ခွါတဂၤန့ၣ် မ့ၢ်ပှၤလၢအခုမၤတၢ်, ဒီးစီၤၡလိၤမိၤပာ်အီၤလၢကယဲၢ်ယိၤသးအပှၤဟံၣ်ဖိအဝံတၢ်ယိးတၢ်အဖီခိၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.